ဖီလၢအံၤ ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် ဟဲထီၣ် live လီၤဆီ ညီနုၢ်န့ၣ် ယ live ဝဲဒၣ်လၢဟါလီၤခီတပၤ, ဘၣ်ဆၣ်ဒီးနသုသ့ၣ်ညါလီၤ ခဲအံၤန့ၣ် ယဖိခွါဆံးတဂၤန့ၣ် အဝဲမၤအါယတၢ်မၤကိးမုၢ်နံၤဒဲးနီၤ, အဃိသတးန့ၣ် ယက live န့ၣ် တၢ်ဆၢကတီၢ်လၢယဂီၢ်မးတအိၣ်ဘၣ် ယကမၤ recording သ့ၣ်နီၤ, အဝဲမ့ၢ်မံမး ဖးဖီမုၢ်ဖဲန့ၣ်မးသ့ၣ်န့ၣ်နီၤ, ယဘၣ်မၤတဘျီခီန့ၣ် ပှၤယမံတဘျဲဘၣ်, ဒီးတနံၤညါအံၤန့ၣ် အဆိန့ၣ် ယအဲၣ်ဒိးဆၢဂ့ၤသု ဂီၤလၢအဂ့ၤ ကိးဒံနီၢ်ဂၤဒဲး ဒီပုၢ်ဝဲၢ်လၢအအိၣ်ဝဲဒၣ်လၢ ကီၢ်မုၢ်နုာ်သ့ၣ်တဖၣ် ဒီးဟါလၢအဂ့ၤလၢဒီပုၢ်ဝဲၢ်အိၣ်လၢ ကီၢ်မုၢ်ထီၣ်သ့ၣ်တဖၣ်နီၤ, ဒီးဒ်သုထံၣ်ဒီးသုနၢ်ဟူအသိးလီၤ. ဘၣ်မနုၤဃိလဲၣ် social media ဝဲအံၤနီၤ တၢ်ကဲထီၣ်သးတမံၤတမံၤန့ၣ် ပထံၣ်ဝဲဒၣ်, ပထံၣ်ဝဲဒၣ်ချ့မးနီၤ, ဒီးတၢ်မၤသးတမံၤမံၤန့ၣ်နီၤ ဟဲထီၣ်ဝဲဒၣ်လၢ live ပူၤန့ၣ် ချ့ဒိၣ်မးလီၤ. ဘၣ်ဆၣ်ဒီးအါစုအါဘျီန့ၣ် တၢ်လၢအဟဲထီၣ်သ့ၣ်တဖၣ်ခဲလၢာ်တမံၤစ့ၢ်ကီးအဘၣ်ဘၣ်နီၤ. ဘၣ်ဆၣ်ဒီးခဲအံၤန့ၣ် တမ့ၢ်ပကတဲတၢ်သ့ၣ်တဖၣ်န့ၣ်ဘၣ်. ခဲအံၤန့ၣ်နီၤ ယအဲၣ်ဒိး ပာ်ဖျါထီၣ်ဘၣ်ဃးဝဲဒၣ်နီၤ သိၣ်ဒူမုၣ်နီၤ အဲၣ်မူဒၣ်ဝဲတၢ်လဲၤပူၤကွံာ်သတူၢ်ကလာ်ဝဲအံၤန့ၣ်လီၤနီၤ. ဒီးမ့ၢ်တၢ်လီၤသးအုးဒိၣ်မး ဘၣ်မနုၤဃိလဲၣ် ဖဲလၢယက့ၤလီၤဟါဆၢကတီၢ်န့ၣ်နီၤ ယတတိကိးအီၤလၢယကစၢ်ဘၣ်, ဘၣ်ဆၣ်ဒီးပှၤလၢအရ့ဘၣ်ဒီးအီသ့ၣ် အသ့ၣ်ညါဘၣ်အီသ့ၣ်န့ၣ်နီၤ အဝဲတဲဝဲဒၣ်အဂ့ၢ်အကျိၤဒီးယနၢ်ဟူက့ၤနီၤ. ဘၣ်မနုၤဃိလဲၣ် သုကသ့ၣ်ညါဝဲဒၣ် ဆၣ်ပီၤဝါနီၤ ဒံဖိဆၣ်ပီၤဝါ ဝါ face page မ့ၢ်ဂ့ၤ အဝဲ ဒီးသုးခိၣ်ဒးဘီသ့ၣ်ဒီးအဲၣ်မူသ့ၣ်န့ၣ်လီၤဂာ်ဒ်သိးဒီသကိးလီၤ. အဃိသတးန့ၣ် အဝဲတဲပျါဝဲအဂ့ၢ်အကျိၤဒ်သိးအဝဲမ့ၢ် အဲၣ်မူန့ၣ်မ့ၢ်ဝဲဒၣ်ပှၤဒ်လဲၣ်တဂၤလဲၣ် ဒီးမ့ၢ်ပှၤအဲၣ်တၢ်ပၢၢ်ဆၢ မ့ၢ်စ့ၢ်ကီးဝဲဒၣ်ပှၤတဂၤလၢနီၤ အသူၣ်ဒူသးဒူနီၤ. အဃိသတးန့ၣ် ယတဆိကမိၣ်ဝဲဒၣ်လၢယကထံၣ်ဘၣ်ဝဲဒၣ်အဝဲအတၢ်လဲၤသဒၣ်ဝဲချ့သဒံးဘၣ်. ဘၣ်မနုၤဃိလဲၣ် တၢ်လၢသိၣ်ဒူ တၢ်လၢတုၤမ့ၢ်လၢပှၤကဲထီၣ်ဝဲဒၣ်သိၣ်ဒူနီၤ သုးဖိန့ၣ် အသးသမူတဝဲန့ၣ် အိၣ်ဝဲဒၣ်လၢတၢ်မဲာ်ညါလံနီၤ. အသးသမူတဝဲန့ၣ် အိၣ်ဝဲဒၣ်လၢတၢ်သံအပူၤန့ၣ်နီၤ အါဒိၣ်န့ၢ်ဒံးဝဲဒၣ်တၢ်မူဒံး. အဃိသတးန့ၣ်နီၤ ယနၢ်ဟူဘၣ်ဝဲဒၣ်လၢအဝဲ သံတတူၢ်ကလာ်ဝဲအံၤနီၤ တၢ်ကဲထီၣ်သးအံၤန့ၣ် ကဲဝဲဒၣ်တၢ်ဘၣ် တၢ်သးဘၣ်ဒိဖးဒိၣ်ကံညါ ဒီး ပသံကွၢ်သံဒိၣ်နီၤ. ဘၣ်မနုၤဃိလဲၣ် ယကနၣ်တၢ်ကစီၣ်အဂၤသ့ၣ်တဖၣ်ဒီး ပှၤတဲဝဲတဂၤတမံၤတဂၤတမံၤအိၣ်ဘၣ်ဆၣ်ဒီး ယသံကွၢ်လၢယနီၢ်ကစၢ်တဝဲနီၤ သုးခိၣ်သုးနၢ်လၢအအိၣ်လၢတၢ်မဲာ်ညါဖဲန့ၣ် တၢ်ကဲထီၣ်သးသ့ၣ်တဖၣ်နီၤ. အဃိသတးန့ၣ်နီၤ ကဲဝဲဒၣ်လၢအဝဲတဝဲန့ၣ် လဲၤဟဲက့ၤဟံးဝဲဒၣ်တၢ် ဟဲဟံးဝဲဒၣ်တၢ်အီၣ်တၢ်အီမ့ၢ်နီၤ. တၢ်အီၣ်တၢ်အီဖဲန့ၣ်န့ၣ် တဲဒၣ် တၢ်လၢပယီၤသုးတဒူၣ်အံၤန့ၣ်နီၤ အဝဲသ့ၣ်န့ၣ် ဟဲဝဲဒၣ်လၢကၠီၣ်ခဲဖဲန့ၣ် တဲဒၣ် ဟဲတရံးဝဲဒၣ်ကျဲန့ၣ် ခံသီသၢသီကျဲညါ ကျဲန့ၣ်ဘူးဘူးဖိလီၤ. ဘၣ်ဆၣ်ဒီးပယီၤသုးန့ၣ်နီၤ တူၢ်ဆါဝဲဒၣ်သးဒီး ဟဲတရံးဝဲဒၣ်ဒီးလီၤဂာ်ဝဲဒၣ်လၢဟဲတုၤဝဲဒၣ်လၢအဝဲသ့ၣ်အိၣ်တၢ်လီၢ်ဒ်သိး လၢပှၤကဆူဒ်န့ၣ်လံမ့ၢ်နီၤ. တၢ်လီၢ်တၢ်ကျဲဝဲန့ၣ်အနီၢ်ကီၢ်န့ၣ် မ့ၢ်ဒၣ်လီၤလၢညီနုၢ်ပှၤကညီအသုးတပၤန့ၣ် လဲၤခီထီၣ်ခီလီၤအလီၢ်လီၤ. ဘၣ်ဆၣ်ဒီးပယီၤသုးတဝဲန့ၣ် ဟဲတုၤနုာ်ဝဲဒၣ်လၢပှၤကဆူဒ်န့ၣ်နီၤ. အဃိသတးန့ၣ် ခးသံဝဲဒၣ်နီၤ. တၢ်ကဲထီၣ်သးဝဲအံၤမ့ၢ်ဝဲဒၣ်တၢ်လီၤသးဘၣ်ဒိဒိၣ်မးနီၤ. သုကနၢ်ဟူဝဲဒၣ်လၢတၢ်ကစီၣ်အဂၤန့ၣ် ပှၤတဲဒၣ်လၢ အဝဲန့ၣ်သုးက့ခိၣ်ယၢ်နဲၣ် မတၤမတၤကျဲၤတၢ်နီၤ. အဃိသတးန့ၣ် ယအဲၣ်ဒိးတဲဒီပုၢ်ဝဲၢ်သ့ၣ်တဖၣ်နီၤ သုမ့ၢ်ရၤလီၤတၢ်ကစီၣ်န့ၣ်နီၤ သုတဟးတဲတၢ်လၢအဝဲန့ၣ် သုဆိကမိၣ်တဲထီၣ်ကမှံတၢ်တဂ့ၤနီၤ. ပမ့ၢ်တဲအီၤဒ်န့ၣ် အတဲလၢ သရၣ်မုၣ်မူအယါခဲလီၤဖးတၢ် ပတဲပျါသုတၢ်မ့ၢ်တၢ်တီလီၤနီၤ. နက့ၤလီၤလၢနကစၢ်မ့ၢ်ဝံၤမးန့ၣ်နီၤ နမ့ၢ်တသ့ၣ်ညါတၢ်ဘၣ်န့ၣ် ပှၤဟ့ၣ်သုတၢ်ကစီၣ်န့ၣ် ဟးတဲကြီနီၤ. အဃိသတးန့ၣ် ကဲထီၣ်က့ၤတၢ်ဘၣ်ဒိဘၣ်ထံးတၢ်ဂံၢ်စၢ်လၢပဝဲပှၤကညီဖိအကျါနီၤ လၢပဘၣ်သူၣ်အုးသးအုးအလီၢ်န့ၣ်နီၤ ပသူၣ်ဒိၣ်သးဖျိးဝဲဒၣ်ပှၤသ့ၣ်တဖၣ်လၢပှၤယဲၤထီၣ်အမံၤတဲဒၣ်လၢ အမၢပယီၤအမၤတၢ်ဒီးပယီၤနီၤ တၢ်တမံၤတတီသ့ၣ်တဖၣ်အံၤနီၤ ဒီးပသံကွၢ်လီၤန့ၣ်နီၤ တၢ်ကဲထီၣ်ဝဲအံၤန့ၣ် တမ့ၢ်လၢပှၤကညီဖိအခိၣ်နၢ်ပှၤကူၣ်မၤသံနီတဂၤဘၣ်နီၤ. အဝဲသ့ၣ်နီၤ ပှၤသုးဖိအသိးနီၤ လဲၤတၢ်က့ၤတၢ်ဒီးဒုၣ်ဒါပယီၤဒၣ်ဝဲန့ၣ် အဝဲသ့ၣ်ဃုထီၣ်ကျဲဒီးဟဲဒီး လၢကမၤသံမၤဝီဝဲဒၣ်နီၤ. အဃိသတးန့ၣ် အဝဲသ့ၣ်နီၤ ခဲအံၤန့ၣ် ပဘၣ်ပျံၤဘၣ်ဝဲဒၣ်ဒုၣ်ဒါပယီၤသ့ၣ်တဖၣ် အဝဲသ့ၣ်တဖၣ်န့ၣ် ဟဲလိာ်ဃီၤသးလၢပှၤကညီအကျါတုၤနီၤ. ဒီးနမ့ၢ်ကွၢ်န့ၣ်နီၤ ပှၤကညီကီၢ်စဲၣ်တဘ့ၣ်နီၤ နမ့ၢ်ကွၢ်န့ၣ် ဟဲလီၤဝဲဒၣ်ဖးထီပၠီလၢယိၤကီၢ်ဆၢန့ၣ် တၢ်တကျိၤန့ၣ် ပှၤကညီကီၢ်စဲၣ်လဲၣ်လဲၣ်နီၤ. အဃိသတးန့ၣ် တၢ်လီၢ်တၢ်ကျဲဝဲန့ၣ် နမ့ၢ်ကွၢ် နမ့ၢ်လၢအပူၤကွံာ်နအိၣ်လၢဒဲကဝီၤပူၤ နကစၢ်ထံလီၢ်ကီၢ်ပူၤခါဒ်လီၤဂာ်လၢအဖးယံၤဖးထီဖးလဲၢ်ညါ. ဘၣ်ဆၣ်ဒီးနဘၣ်နၢ်ပၢၢ်စ့ၢ်ကီးဝဲဒၣ်လၢတၢ်လၢပဒုၣ်ပဒါန့ၣ် အိၣ်ဝဲဒၣ်ဒီး drone သ့ၣ် တၢ်စုကဝဲၤလၢအလဲၤထီၣ်လဲၤထီသ့ၣ် တၢ်လီၢ်တၢ်ကျဲသ့ၣ်န့ၣ် အဝဲသ့ၣ်ကွၢ်လီၤလၢကဘီယူၤန့ၣ် ထံခဲလၢာ်တကးဒံးဘၣ်န့ၣ် ပနၢ်ဟူဘၣ်စ့ၢ်ကီးလၢအဝဲသ့ၣ်န့ၣ်နီၤ ကူကၤထီၣ်ဝဲဒၣ်နီၤ DKBA အကူကၤအိၣ်တ တနီၤဒီး ဖဲန့ၣ်န့ၣ်နီၤ ပသံကွၢ်ဝဲဒၣ် သုးခိၣ် ပာ်ဝါအဝဲတဲပျးဒၣ်နီၤ တၢ်ဒုးန့ၣ် အိၣ်နီၤ တမ့ၢ်လၢအဝဲအကျါဘၣ်နီၤ တမ့ၢ်လၢအဝဲအသိးအကျါဒီးဟ့ၣ်လီၤပယီၤဒံးဘၣ် နာ်က့လၢပှၤအဂၤအကျါနီၤ ပတယၢၤမံၤယၢၤသၣ်ဘၣ်နီၤ အဃိသတးန့ၣ် တၢ်သံတၢ်ပှၢ်တဘျီညါအံၤန့ၣ် မ့ၢ်တၢ်လီၤသးဘၣ်ဒိဒိၣ်မး ဘၣ်ဒိဝဲဒၣ်နီၤ ပနၢ်ဟူဝဲဒၣ်လၢအသံဝဲဒၣ်န့ၣ် သၢဂၤဒီးဘၣ်ဒိဝဲဒၣ်လွံၢ်ဂၤထဲန့ၣ်ညါနီၤ အဃိသတးန့ၣ် အသံကျါန့ၣ် အပိာ်မုၣ်န့ၣ် ပာ်ခံဂၤဒီးပိာ်ခွါတဂၤ ဒီးအဝဲန့ၣ် ပသးအုးဃုာ်ဒီးပှၤလၢအသးသမူဘၣ်လီၤမၢ်သ့ၣ်တဖၣ်အံၤ ကိးဒံနီၢ်ဂၤဒဲးလီၤ. ပှၤသ့ၣ်တဖၣ်အံၤမ့ၢ်သူၣ်ဘီၣ်သးစၢ်ဒီး ပတဆၢထံၣ်ဆၢနၢ်ဟူလၢပသူၣ်ဘီၣ်သးစၢ်လၢအကူၣ်ဘၣ်ကူၣ်သ့ဒီး ခါဆူညါအိၣ်ဒံးဖးထီဒံးသ့ၣ်တဖၣ်နီၤ ကလဲၤပူၤကွံာ်ချ့သဒံဒ်န့ၣ်ဘၣ်နီၤ. ဘၣ်ဆၣ်ဒီးတၢ်ဒုးတၢ်ယၤဝဲအံၤန့ၣ် ပမၤကသ့ဒ်လဲၣ်နီၤ ပမၤတသ့ဘၣ်နီၤ. ဘၣ်မနုၤဃိလဲၣ် အကဲပှၤသုးဖိဒီးအဝဲဟ့ၣ်လီၤဝဲဒၣ်အသးသမူလၢအထံကီၢ်ဒီးအပှၤကလုာ်အဂီၢ်နီၤ. အဃိသတးန့ၣ်မ့ၢ်တၢ်လီၤသးအုးဒိၣ်မး ဒီးခဲအံၤန့ၣ် ယက share ဝဲဒၣ် video ဖိတစဲးနီၤ လၢအဝဲန့ၣ် အဖိခွါဖိအိၣ်နီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ် ပဒ့မုၣ်အဲၣ်မူဝဲအံၤန့ၣ်နီၤ ဒိတၢ်ဂ့ၤဒိၣ်မး ဒိပိာ်မုၣ်နီၤ ဖးဒိၣ်ဖးထီက့လီၤနီၤ. ဒီးကတိၤတၢ်နၤ ကလုာ်မုၢ်ကထါဆၢစ့ၢ်ကီးလီၤနီၤ အဲၣ်တၢ်သူၣ်ဝံၣ်သးဆၢစ့ၢ်ကီးလီၤ. ဒီးယဆိကမိၣ်လၢမုၣ်ကနီၤနီၤ ပမ့ၢ်ကွၢ်ပှၤကိးဂၤဒဲးဒ် ပဆိကမိၣ်လၢမုၣ်ကနီၤလီၤနီၤ. ဘၣ်မနုၤဃိလဲၣ် စိၤဆၢကတီၢ်ခဲအံၤ တဒ်သိးလၢပျၢၤဘၣ်နီၤ လၢပျၢၤဒ် ပှၤမုၢ်ပှၢ်ဒီး ကူကၤတမျိုးဒီး အိၣ်ဖုဆူဖုရ့ၣ်နီၤ. ဆၢကတီၢ်ခဲအံၤဒီး မုၣ်ကနီၤဂ့ၤ အိၣ်ကဆှဲကဆှီ မုၢ်ပှၢ်အိၣ်ကဆှဲကဆှီအဃိန့ၣ် တဘျီတခီၣ်ခွဲးကီၢ်အဃိန့ၣ်နီၤ အဝဲန့ၣ်ယသကိးနီၤ သရၣ်မုၣ်လါစိ share ဝဲဒၣ် video တခါ ဘၣ်ဃးဝဲဒၣ်လၢအဝဲဖိခွါနီၤ တိၤဒၣ်န့ၣ် သးဘၣ်ဒိဒိၣ်မးနီၤ. အဃိသတးန့ၣ် ယအဲၣ်ဒိးဒုးကွၢ်သုမ့ၢ်နီၤ. အဲၣ်ဒိးမၤလိမနုၤလဲၣ် တဲပျးမၤမ့ၢ်ဝဲ ကဲသုး သုးနကဘၣ်မၤလိတၢ်ဖျိနီၤ. နမ့ၢ်အဲၣ်ဒိးကဲသုးခိၣ်န့ၣ် နမၤသုးခဲခဲအံၤတသ့ဘၣ်နီၤ. နဘၣ်မၤလိတၢ်, နကဘၣ်မၤတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ် နကဘၣ်ဒိအီၤလၢနီၢ်ခိ ဒီးလၢနီၢ်သးစ့ၢ်ကီးမး နကဘၣ်ဒိဒီးတခံခီကပာ်လီၤလၢတၢ်ကူၣ်သ့ တၢ်ကူၣ်ဘၣ်ကူၣ်သ့, တၢ်ဒိကနၣ်မတၤကလုာ်လဲၣ်. သရၣ်မုၣ်မိၢ်မိၢ်ပၢ်ပၢ်ကလုာ်, သူၣ်က့သးပှၢ်ကလုာ်, တၢ်ကဒိကနၣ်မတၤကလုာ်ဒ်လဲၣ် လၢအဒိကတၢၢ်ဂၤန့ၣ်, မၤမံၤဒီးကစၢ်ယွၤကလုာ်ဟီနီၤ, လၢအဒိကတၢၢ်န့ၣ် ကဘၣ်ဒိကနၣ်ဝဲဒၣ်ကစၢ်ယွၤကလုာ်, ကဘၣ်ဒိကနၣ်နီၤ, နမ့ၢ်အဲၣ်တၢ်ကူၣ်ဘၣ်ကူၣ်သ့ နမ့ၢ်အဲၣ်နမိၢ်မိၢ်န့ၣ်, နကဘၣ်ဂုာ်ကျဲးစၢးတၢ်မၤလိနၢ်ဟူဧါ. နမ့ၢ်အဲၣ်ဒိးထီၣ်ကံတၢ်တၢ်မၤလိန့ၣ် ကၠိပျဲၢ်ဖးဒိၣ်န့ၣ် မၤမ့ၢ်ကဒုးထီၣ်နၤကံတၢ်တၢ်မၤလိနီၤ. နဒိအီၤလၢနီၢ်ခိလၢနီၢ်သး ခံမံၤခံခီလီၤ, ကကဲဘျုးကဲဖှိၣ်လၢထံကီၢ်ဒီးပှၤကလုာ်လီၤ, ကလီၤအဲၣ်လီၤကွံလၢယွၤဒီးပှၤကညီအမဲာ်ညါနီၤ. န့ၣ်နီၤ မၤမ့ၢ်ကကွၢ်ထွဲက့ၤနၤနီၤ. ကနၣ်ဖိလိၤလိၤနီၤ. OK တၢ်ဘျုး. ဒ့ဖိအကန့ၣ် အကဲဝဲဒ့မုၣ်အဲၣ်မူအဖိခွါမး လၢအိၣ်ဒီးနီၢ်နီၢ်န့ၣ်မး. နတဲမိၢ်မိၢ်အိၣ်ဘၣ်ဝံၤန့ၣ် နဘၣ်အိၣ်ဒီးမတၤလဲၣ်. ဘၣ်အိၣ်သရၣ်မုၣ်, ဘၣ်ကိးပသရၣ်မုၣ်ဒ်လဲၣ်. မၤမံၤ. နမ့ၢ်ဒိၣ်န့ၣ် နဘၣ်ကဲမနုၤလဲၣ်. ကဲသုးခိၣ် တဲဂၤ, ကဲသုးခိၣ်, ကဲသုးခိၣ်န့ၣ် ဘၣ်ခးက့ၤမတၤလဲၣ်. ခးပယီၤ လၢခးသံမိၢ်န့ၣ်နီၤ. အဃိန့ၣ် ဘၣ်မၤလိဒီးဆူၣ်ဆူၣ်နီၤ. လီၤသးဘၣ်ဒိညါနီၤ. တဲမ့ၢ်သ့လၢၤဘၣ်နီၤ အဝဲ လီၤသးဘၣ်ဒိဒိၣ်မးနီၤ, အဝဲန့ၣ်ကဲဝဲဒၣ် သိၣ်ဒူမုၣ်နီၤ, လၢအဒုးအဃိလၢအမ့ၢ်ဒၣ်အဲၣ်မူအဖိခွါနီၤ. အဖိပှဲၤလဲၣ် ပှဲၤလဲၣ်ဒ်တသ့ၣ်ညါလီၤတံၢ်ဘၣ်နီၤ, ယကသံကွၢ်စၢ်ကွၢ်မ့ၢ်နီၤ, နာ်က့ အဝဲဒုးကဲဖိခွါနီၤ, ဒ်သိး သရၣ်မုၣ်တဂၤလၢအသံကွၢ်တၢ်တဲဝဲမုၢ်ကနီၤ, လီၤသးဘၣ်ဒိညါနီၤ, အဝဲ အမိၢ်သံတတူၢ်ကလာ်ကဲနီၤ. ယဆိကမိၣ်ကအိၣ်အဝဲန့ၣ် ကအိၣ် 8 နံၣ် 9 နံၣ်မ့ၢ်နီၤ, ဒ်သိးယဖိခွါန့ၣ်လီၤမ့ၢ်နီၤ. ကတဲမးတဘၣ်လၢၤဘၣ်, မၤသးဟီၣ်ညါဒၣ်ဒ် OK နီၤ, အဃိသတးန့ၣ် လီၤသးဘၣ်ဒိဒိၣ်မးနီၤ, ပထံၣ်ဘၣ်ဝဲဒၣ်တၢ်သံတၢ်ပှၢ်သ့ၣ်တဖၣ်နီၤ. He's my student. မ့ၢ်ဧါ သရၣ်မုၣ်အကဲနပှၤစုဖိဧါနီၤ, အအိၣ်လၢ အအိၣ်ဝဲဒၣ်လၢတၢ်လီၢ်ဖဲလဲၣ်နီၤ ခဲအံၤန့ၣ် ပတဲဒၣ်ဒီပုၢ်ဝဲၢ်သ့ၣ်တဖၣ်လၢမ့ၢ်အဲၣ်ဒိးမၤစၢၤန့ၣ်နီၤ ဆဲးကျၢနၤကသ့ဧါနီၤ, လၢတၢ်မၤစၢၤဖိတၢ်ဖိလၢအဝဲအဂီၢ်မးနီၤ. Oh, he's only one son. အဖိအိၣ်တဂၤလီၤနီၤ, ယဖိခွါဖိနီၤ အိၣ်တဂၤလီၤနီၤ. အသးနံၣ်ကအိၣ်ကိးပှဲၤနံၣ်လဲၣ်နီၤ သရၣ်မုၣ်နီၤ. လီၤသးဘၣ်ဒိယၤနီၤ. လၢတၢ်ဒုးတၢ်ယၤန့ၣ်ယၤနီၤ, ဒုးအိၣ်ထီၣ်တၢ်သးအုးသပှီၤတပှၢ်လီၤနီၤ. အဃိသတးန့ၣ် ညီနုၢ်န့ၣ် ပသ့ၣ်ညါနီၤ ပသိၣ်ဒူမ့ၢ်လဲၤသဒၣ်တဂၤတဂၤန့ၣ်နီၤ ပထၢန့ၢ်တိၢ်မၤဘူၣ်မၤစၢၤသ့ၣ်မတၤသ့ၣ်မးနီၤ. အဃိသတးန့ၣ် ဘၣ်ဃးလၢဒီပုၢ်ဝဲၢ်မုၣ်အဲၣ်မူန့ၣ် ယတနၢ်ဟူဒံးပှၤထၢန့ၢ်အီၤနီတဂၤဘၣ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် သုမ့ၢ်အဲၣ်ဒိးမၤစၢၤအီၤန့ၣ် ဝံသးစူၤဆဲးကျၢယၤမးနီၤ. ဘၣ်မနုၤဃိလဲၣ် အဖိခွါတဝဲန့ၣ် ဒ်သိး တဲမးထီၣ်လၢၤဘၣ်, အဖိခွါတဝဲအိၣ်လီၤတဲာ်ကအံၤမးနီၤ, ယဆိကမိၣ်အဝဲန့ၣ် ပကြၢးမၤစၢၤအီၤမးနီၤ, လၢကၠိလဲဖိတၢ်ဖိအီဖိတၢ်ဖိဧါနီၤ, အကအိၣ်တ့ၢ်ကမဲဒီးပှၤဂၤလီၤနီၤ, မ့ၢ်အပၢ်အိၣ်က့ၤအံၤ တသ့ၣ်ညါစ့ၢ်ဘၣ်မးနီၤ, အဃိသတးန့ၣ် ပသံကွၢ်ဒ်န့ၣ်ကဂ့ၤက့ၤဧါနီၤ, တဲတဘၣ်ဘၣ်နာ်က့သ့ၣ်, အဝဲကအိၣ်တ့ၢ်မုၢ်ကၢန့ၣ် ဒ်သိးသရၣ်မုၣ်အတဲန့ၣ် အဝဲကအိၣ်တ့ၢ်ဒီးသရၣ်မုၣ်နီၤ, အမိၢ်သံဒ်နီၤ, အပၢ်ဟီဒ်န့ၣ် တသ့ၣ်ညါဘၣ်အဃိန့ၣ်, သရၣ်မုၣ်ဒါဆၢ နသ့ၣ်ညါဝဲဒၣ်အဝဲအပၢ်အိၣ်က့ၤဧါလၢဖဲန့ၣ်န့ၣ်, မ့တမ့ၢ်န့ၣ် ခဲအံၤန့ၣ် အအိၣ်တ့ၢ်ဒီးမတၤလဲၣ်နီၤ, မတၤကွၢ်ထွဲအီၤမးနီၤ. လီၤသးကညီၤမးနီၤ, လီၤသးဘၣ်ဒိဒိၣ်မးနီၤ. ကစၢ်မၤတပၢၢ်ဘၣ်နီၤ, အဃိသတးန့ၣ် ယမ့ၢ်တၢ်ဒုးတၢ်ယၤန့ၣ်နီၤ, ပဒုးညါနီၤ, ဒုးညါနီၤ, အဝဲန့ၣ်ပှၤသံညါတဂၤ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 နီၤ, တၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ်နီၣ်ဂံၢ်နီၣ်ဒွးခီလီၤဘၣ်, မ့ၢ်ဒၣ်ပှၤသးသမူမးနီၤ, အဃိသတးန့ၣ် နမ့ၢ်ကွၢ်လၢတၢ်ပၢၢ်ဆၢဝဲအံၤန့ၣ်နီၤ, ပှၤလၢအကဲထီၣ်မုၣ်ကမဲဖိဃဲန့ၣ် အိၣ်တပူၤနီၤ, ယက့ၤလီၤဟးတဘျီန့ၣ်နီၤ, ယက့ၤန့ၣ် ယထံၣ်မုၢ်ဂၤတဂၤခံဂၤ တဲပျဲယၤလၢအဝၤသံလၢတၢ်ဒုးနီၤ, ယထံၣ်ပှၤနီၢ်န့ၣ်နီၤ, အိၣ်တ့ၢ်ကမဲက့ၤနီၤ, တနီၤန့ၣ် အဖိသံလၢတၢ်ဒုးနီၤ, အဃိသတးန့ၣ် ပှၤလၢတၢ်ပၢၢ်ဆၢအဃိန့ၣ်မးနီၤ, အဝဲန့ၣ် ပှၤလၢအဟ့ၣ်လီၤသးသမူနီၤ လၢတၢ်ပၢၢ်ဆၢအဂီၢ်န့ၣ်မးနီၤ အိၣ်ဝဲဒၣ်တပူၤညါမးနီၤ, တပူၤညါအဃိသတးန့ၣ် ပှၤသးပှၢ်လၢပျၢၤနာ်က့ အဒုးတၢ်ဆူၣ်တပှၢ်လီၤနီၤ, အဒုးတၢ်န့ၣ်နီၤ အခးသံညါနီၤ, ဒုးဒၣ်သုးမီၤစိရိၤန့ၣ်တစှၤဘၣ်နီၤ, အဃိသတးန့ၣ် သုးခိၣ်အဝဲန့ၣ် သုးခိၣ်သိၣ်ဒူအဲၣ်မူနီၤ, အဝဲအလီၢ်လၤဒ်လဲၣ်အံၤတသ့ၣ်ညါဘၣ်အဃိန့ၣ်နီၤ, ဒ်သိးအဝဲန့ၣ် သုတကဲထီၣ်တၢ်ကမူးကမၣ်န့ၣ် ယကကိးဒၣ်လၢသိၣ်ဒူအဲၣ်မူမးနီၤ, သိၣ်ဒူအဲၣ်မူန့ၣ် လၢယနၢ်ဟူဘၣ်ဖီခိၣ်န့ၣ် ပှၤန့ၣ်နီၤ အခး sniper ဂ့ၤစ့ၢ်ကီးလီၤနီၤ, ဒီးအကဲစ့ၢ်ကီးဝဲဒၣ်အဝဲန့ၣ် ဒ်သိးသုးကသံၣ်သရၣ်မုၣ်နီၤ, ဒီးတကးဒံးဘၣ်န့ၣ် ဘၣ်ဃးလၢတၢ်အီၣ်တၢ်အီဧါနီၤ, ဟးထီၣ်က့ၤလီၤနီၤ, လဲၤမၤန့ၢ်တၢ်အီၣ်တၢ်အီ လဲၤဆှၢထီၣ်က့ၤလီၤဒၣ်သ့ၣ်န့ၣ် အဝဲနီၤ ဆၢထၢၣ်ဟူးဂဲၤဝဲဒၣ်နီၤ, အဃိသတးန့ၣ် အမ့ၢ်ကဲဝဲဒၣ်နီၤ အမ့ၢ်ကဲဝဲဒၣ် ပိာ်မုၣ်တဂၤနီၤ, အမ့ၢ်ကဲဝဲဒၣ်ပိာ်မုၣ်တဂၤ အမ့ၢ်ကဲဝဲဒၣ် မိၢ်တဂၤဒၣ်လဲာ်န့ၣ်နီၤ, အဝဲတဝဲန့ၣ်နီၤ ဟ့ၣ်လီၤသးလၢအထံကီၢ်ဂီၤကဲနီၤ, ပဝဲတနီၤနီၤဒ်နီၤ ပဟ့ၣ်လီၤတကဲဘၣ်, ဘၣ်မနုၤဃိလဲၣ်, နမ့ၢ်ကသံကွၢ်ယၤ ယက့ၤကဲသုးဘူးဧါ, ယကဲတဘူၣ်ဘၣ်, ယသံတဘူၣ်ဘၣ်, ဘၣ်မနုၤဃိလဲၣ်နီၤ, ယဖိသ့ၣ် ယဝၤသ့ၣ်အိၣ်မ့ၢ်ဧါ, မ့ၢ်ဘၣ်တဲနီၤ ဒ်ဟီၣ်ခိၣ်ဖိတဂၤန့ၣ် ပတၢ်သူၣ်လီသးကွံ ပတၢ်သူၣ်စဲသးစဲဒီး ပဟံၣ်ဖိဃီဖိအိၣ်နီၤ, ပှၤလၢအကဲသုးသ့ၣ်တဖၣ်န့ၣ်နီၤ အဝဲသ့ၣ်ဘၣ်ဟ့ၣ်လီၤဝဲဒၣ်အသးသမူအဃိသတးန့ၣ်နီၤ ပဘၣ်ပာ်လုၢ်ပာ်ပှ့ၤဝဲဒၣ်အဝဲသ့ၣ်မ့ၢ်နီၤ, သုးန့ၣ် စးထီၣ်လၢခိၣ်တဂၤတုၤလၢဆံတဂၤန့ၣ်နီၤ, ပဘၣ်ပာ်လုၢ်ပာ်ပှ့ၤဝဲဒၣ်ကိးဂၤဒဲး, ဒီးယက့ၤလီၤဟးဂီၤန့ၣ် ယထံၣ်ဝဲဒၣ် သိၣ်ဒူမုၣ်နီၤ, လၢအပူၤကွံာ်န့ၣ် ယ post လီၤတၢ်ဂီၤဒီး ပှၤတဲတ post လီၤဘၣ်လဲၣ်, ဘၣ်မနုၤဃိလဲၣ် ယဘၣ်ဆိကမိၣ်လၢပှၤဂီၤက့ၤမ့ၢ်နီၤ, လၢယဘၣ်သး post လီၤ ယဘၣ်သးပျးသုအဖီခိၣ်န့ၣ် ပှၤတၢ်ဘံၣ်တၢ်ဘၢဘၣ်ဒိသ့နီၤ, သိၣ်ဒူမုၣ်န့ၣ် ယထံၣ်တဘျုးဂၤသးစၢ်စၢ်ဖိ ဒီးယသံကွၢ်အီၤ, နသုထီၣ်ကၠိယၤ နသုနုာ်လီၤသုးလၢဒ်လဲၣ်နီၤ, တဲဒၣ်လၢအဝဲသ့ၣ်ဒီပုၢ်ဝဲၢ်ကျါန့ၣ် အပိာ်ခွါတအိၣ်ဘၣ်အဃိသတးန့ၣ် မူဒါလီၤဘၣ်ဒီးဘၣ်လဲၤလီၤနီၤ, အဃိသတးန့ၣ်မ့ၢ်နီၤ, တၢ်ဝဲန့ၣ်ကဲဝဲဒၣ် သိၣ်ဒူသ့ၣ်တဖၣ်အလုၢ်အပှ့ၤနီၤ, အဝဲသ့ၣ်တဖၣ်ဟ့ၣ်လီၤသးနီၤ, တမ့ၢ်ဝဲဒၣ်လၢတၢခံသၢဒီးအဝဲန့ၣ် နုာ်လီၤနါစိၤဒ်န့ၣ်ဘၣ်နီၤ, အဃိသတးန့ၣ် ပမ့ၢ်ကွၢ်ဝဲဒၣ်သိၣ်ဒူမုၣ်အဲၣ်မူနီၤ, အဖိခွါနီၤ, အဖိခွါသးဘိအိၣ်တ့ၢ်နီၤ, လီၤသးကညီၤမးနီၤ. ယဆိကမိၣ်ထီၣ်မ့ၢ်နီၤ လၢ အဝဲ ကျိဘၣ်အီၤဒ်န့ၣ်နီၤ, မ့ၢ်တချုးအသံခါန့ၣ်မ့ၢ်နီၤ, ကဆိကမိၣ်ထီၣ်ဝဲဒၣ်အဖိခွါအိၣ်တ့ၢ်န့ၣ်မ့ၢ်နီၤ, အသးကဘၣ်ဒိဝဲဒၣ်ဆံးအါလဲၣ်မ့ၢ်နီၤ, အသးကဘၣ်ဒိဝဲဒၣ်ဆံးအါလဲၣ်မ့ၢ်နီၤ, အဝဲန့ၣ် ပကဲမိၢ်န့ၣ် ပတယာ်ဘၣ်လီၤမ့ၢ်မ့ၢ်ဧါနီၤ. Let me ask him when he come to school သရၣ်မုၣ်. Okay နီၤ, တၢ်ဘျုးနီၤ သရၣ်မုၣ်နီၤ, သံကွၢ်သံဒိဒီးအဝဲန့ၣ် ဒီပုၢ်ဝဲၢ်လၢသုမ့ၢ်ကွၢ်ဒီး video ဝဲအံၤနီၤ, သုမ့ၢ်သူၣ်အိၣ်သးအိၣ်ဝဲဒၣ်နီၤ, ပသိၣ်ဒူမုၣ်အဲၣ်မူနီၤ, ဒီးအဝဲအဖိခွါလၢဘၣ်အိၣ်လီၤတဲာ်ဝဲအံၤမ့ၢ်နီၤ, သုကထၢဖှိၣ်ဝါဖှိၣ်တိၢ်မၤဘူၣ်ဒီး သုမ့ၢ်အဲၣ်ဒိးဆၢ direct န့ၣ်ဂ့ၤ, ဘၣ်မနုၤဃိလဲၣ်ခဲအံၤန့ၣ် ယအဲၣ်ဒိးမၤစၢၤနာ်က့ ယတအဲၣ်ဒိးတူၢ်လိာ်တိၢ်မၤဘူၣ်နီၤ, ဘၣ်မနုၤဃိ ယဟဲက့ၤတုၤသီဒီး ယတၢ်ဖံးတၢ်မၤန့ၣ် ယတနုာ်လီၤတၢ်ဖံးတၢ်မၤဒံးဘၣ်, ဒီးယတီထီၣ်ပဒိၣ်တၢ်မၤစၢၤဒီး ယပာ်ဖျါထီၣ်စ့လၢယဘၣ်အိၣ်န့ၣ်ဒုး တသ့ဘၣ်အဃိသတးန့ၣ် သုမ့ၢ်အိၣ်လၢ Minnesota ပူၤ Saint Paul ဧါနီၤ, သုအိၣ်လၢ Marshall သုအိၣ်လၢ Willmar Austin ဧါနီၤ, သုထၢဖှိၣ်ဒီးအဝဲန့ၣ် သုမ့ၢ်အဲၣ်ဒိးဆှၢလီၤ direct န့ၣ် သုဆှၢလီၤသ့, မ့တမ့ၢ်ဧါဒီး သုဟ့ၣ်လီၤယၤလၢစ့ဒီး ယဆှၢလီၤန့ၢ်က့ၤအဝဲသ့ၣ်ဒုးသ့မ့ၢ်နီၤ. အဃိသတးန့ၣ် ယတၢ်ဆိကမိၣ်မ့ၢ်နီၤ, ကျိဘၣ်အီၤခါန့ၣ်နီၤ, မ့ၢ်အဝဲသံတဘျီဃီဧါ, မ့တမ့ၢ်ဘၣ်န့ၣ် အတူၢ်ဘၣ်ဒံးဝဲဧါနီၤ, ဖဲန့ၣ်ခါန့ၣ် မ့ၢ်အကဆိကမိၣ်ကီးဒ်လဲၣ်မ့ၢ်နီၤ, ဘၣ်မနုၤဃိလဲၣ် နကဲမိၢ်တဂၤန့ၣ်နီၤ, မ့ၢ်တုၤလၢတၢ်သံတၢ်မူန့ၣ် အဆိကတၢၢ်န့ၣ် နကဆိကမိၣ်ထီၣ်ဝဲဒၣ်နဖိသ့ၣ်နီၤ, နဟံၣ်ဖိဃီဖိသ့ၣ်လီၤမ့ၢ်ဧါနီၤ. အဃိသတးန့ၣ် အဒိဖဲလၢယက့ၤလီၤဟါလၢထံလီၢ်ကီၢ်ပူၤခါန့ၣ်နီၤ, ယလဲၤမံဘၣ်လၢသုးတၢ်လီၢ်သ့ၣ်မတၤသ့ၣ်အိၣ်နီၤ, ဘျီ ယလဲၤမံလၢထံလီၢ်ကီၢ်ပူၤလၢဒူဖိသဝီဖိအဟံၣ်ဃီသ့ၣ်အိၣ်လီၤနီၤ. ဖဲန့ၣ်န့ၣ် ယပျံၤတၢ်တပှၢ်လီၤနီၤ, ယဆိကမိၣ်အ့ ယဖိအိၣ်တ့ၢ်လၢအမဲရကၤနီၤ, ကဘီယူၤမ့ၢ်အစၢလီၤဘၣ်ဖုးမ့ၢ်ပိာ်ဒံး တၢ်အံၤဒ်ယကသံတဘျီဃီလီၤနီၤ, ယပျံၤတၢ်ညါ ယမံန့ၣ်နီၤ, ယမံဒီနၤမံတန့ၢ်ဘၣ်နီၤ, အဝဲန့ၣ် သးန့ၣ်ကိးညါမ့ၢ်နီၤ. အဃိသတးန့ၣ် ယထံၣ်ဝဲဒၣ်လၢသိဒူမုၣ်နီၤ, အဲၣ်မူနီၤ, အဝဲ သံဝဲဒၣ်လၢအတၢ်လဲၤတၢ်က့ၤပူၤခီဖျိလၢဒုၣ်ဒါနီၤ, သုးပယီၤထွံၣ်တဝဲန့ၣ်နီၤ, ဟဲနုာ်လီၤဘၢၣ်ဖျိဝဲဒၣ်နီၤ, ဟဲနုာ်လီၤတုၤဝဲဒၣ်လၢကၠီၤခဲတၢ်လီၢ်ဖဲန့ၣ် ဟဲတရံးဝဲဒၣ်နီၤ. အဃိသတးန့ၣ် သ့ၣ်ညါဝဲဒၣ်ပှၤလဲၤတၢ်က့ၤတၢ်ကျဲဒီးအဝဲန့ၣ် အဝဲသ့ၣ်ဟဲနုာ်လီၤအိၣ်ခိးဒ်န့ၣ်ဒီးခးသံဝဲနီၤ. အဃိန့ၣ် ပသးဘၣ်ဒိညါနီၤ, ယသးဘၣ်ဒိညါနီၤ, ယသးဘၣ်ဒိညါ ဘၣ်ဆၣ်ဒီး တုၤမ့ၢ်လၢယထံၣ်အဖိခွါန့ၣ် ယသးဘၣ်ဒိဒိန့ၢ်က့ၤအလီၢ်နီၤ. ဘၣ်မနုၤဃိလဲၣ် ပဒိသူၣ်ဒိသးဘၣ်လီၤနီၤ, ပအိၣ်ဒီးဒံၣ်ဖိဂ့ၤ, ပမ့ၢ်တအိၣ်ဒီးဒံၣ်ဖိဒၣ်လဲာ် ပမ့ၢ် ပအိၣ်ဒီးပမိၢ်ပၢ်လီၤမ့ၢ်ဧါနီၤ, ဖိသၣ်တဂၤအံၤလီၤနီၤ, အမိၢ်ဒၣ်ဝဲလဲၤသဒၣ်ကွံာ်အီၤနီၤ, ကအိၣ်တ့ၢ်လီၤတဲာ်လၢ ဟီၣ်ခိၣ်ချၢတဂၤလီၤနီၤ. အတၢ်အိၣ်မူဒီတစိၤန့ၣ် ကဘၣ်လဲၤဝဲဒၣ်ဒ်လဲၣ်နီၤ. ယဆိကမိၣ်လၢဖိသၣ်ဂီၤန့ၣ်က့ ကကဲထီၣ်ဝဲဒၣ် တၢ်တူၢ်ဘၣ်ဖးဒိၣ်ညါမ့ၢ်နီၤ, တၢ်တူၢ်ဘၣ်ဖးဒိၣ်ညါ. ဘၣ်မနုၤဃိလဲၣ် ယနီၢ်ကစၢ်ဒၣ်ဝဲန့ၣ် ယပၢ်သံလၢယဖိသၣ်ခါမ့ၢ်နီၤ. အဃိသတးန့ၣ် ယမ့ၢ်ဆိကမိၣ်ထီၣ်က့ၤန့ၣ်မ့ၢ်နီၤ, တၢ်လၢပှၤသံတဂၤန့ၣ်ယါ နန့ၢ်ဘၣ်က့ၤအီၤတသ့လၢၤနီတဘျီဘၣ်မ့ၢ်နီၤ. အဃိသတးန့ၣ် မ့ၢ်ဟဲထီၣ်လၢတၢ်သံတၢ်ပှၢ်နီၤ, ယမ့ၢ်နၢ်ဟူလၢပှၤတဂၤဂၤသံန့ၣ်နီၤ, ယတၢ်ဆိကမိၣ်န့ၣ် ပှၤတဂၤအံၤဒ်လီၤမၢ်ဝဲဒၣ်လၢဟီၣ်ခိၣ်မဲာ်ဖံးခိၣ်ဝဲအံၤနီၤ, တစိၤသးလီၤနီၤ, နထံၣ်လၢက့ၤဝဲဒၣ်တသ့လၢၤဘၣ်နီၤ. အဃိသတးန့ၣ် အဝဲအဖိခွါဝဲအံၤနီၤ, ယဆိကမိၣ်န့ၣ်သးဘၣ်ဒိညါနီၤ. တၢ်အံၤန့ၣ် သူၣ်ဘၣ်ဒိသးဘၣ်ဒိ ယကတဲနၤန့ၣ် လဲၤခိၣ်ခိၣ်ခံခံလၢာ်လံနီၤ, ယဆိကမိၣ်ဒၣ်မးတဘၣ်လၢၤဘၣ်နီၤ. အဖိအိၣ်ခံဂၤနီၤ, အဖိအိၣ်ခံဂၤနီၤ. အဝဲန့ၣ် သရၣ်မုၣ်လါစိတဲဝဲဒၣ်လၢအဖိခွါအိၣ်ဝဲဒၣ်ခံဂၤမ့ၢ်နီၤ. အဝဲတဂၤအံၤအဆံးအဒိၣ်ဧါနီၤ, အဝဲန့ၣ်နသံကွၢ်စၢ်ဝဲမ့ၢ်နီၤ. အဃိန့ၣ် သုမ့ၢ်အိၣ်ဝဲဒၣ်လၢ Sharon South Dakota ဖဲန့ၣ်နီၤ, သုဆဲးကျၢဝဲဒၣ်သရၣ်မုၣ်လါစိလီၤ, လၢသုအဲၣ်ဒိးမၤစၢၤသ့ၣ်မတၤသ့ၣ်မ့ၢ်နီၤ, သုဆဲးကျၢဒီးသုဟ့ၣ်လီၤတိၢ်မၤဘူၣ်ဖဲန့ၣ်မ့ၢ်နီၤ. Abba Paul, I heard yesterday three people in the same family, they died the same day, but other kids is left. He is around 2 years old. Only one left. Very poor for little boy. အဝဲန့ၣ် အသံသၢဂၤဘၣ်ဒီး အဃိသတးန့ၣ် ဟံၣ်ဖိဃီဖိအိၣ်လီၤတဲာ်နီၤ. ယဆိကမိၣ်န့ၣ် မ့ၢ်သူၣ်အိၣ်သးအိၣ်လၢသုကဟ့ၣ်လီၤတိၢ်မၤဘူၣ်န့ၣ်နီၤ, သုကဟ့ၣ်လီၤဖိးဝဲဒၣ်န့ၣ်ကဂ့ၤမ့ၢ်နီၤ. ဒီးအဝဲန့ၣ် ပမ့ၢ်ဟ့ၣ်လီၤက့ၤဝဲဒၣ်လၢအဝဲန့ၣ် ပှၤလၢဖဲန့ၣ်ဒီး ပကတဲအီၤ အဝဲန့ၣ်လၢ သိဒူမုၣ်အဲၣ်မူအဂီၢ်ဒီး အဝဲလၢသိဒူအဝဲခံဂၤလၢ အဝဲစူးကွံာ်သးတပူၤဃီ အဟ့ၣ်လီၤသးတပူၤဃီလၢ အလဲၤတၢ်တဘျီန့ၣ်မ့ၢ်နီၤ. ဘၣ်မနုၤဃိ မ့ၢ်မၤစၢၤထဲတဂၤတဂ့ၤဘၣ်မ့ၢ်ဧါနီၤ, မၤစၢၤတဂၤတစဲးတဂၤစဲးနီၤ. Older son live with a teacher who who teacher and leader son live with his father. အဖိခွါအဒိၣ်န့ၣ် အိၣ်ဒီးအစိၤသရၣ်မုၣ်နီၤ, အဖိခွါအဆံးန့ၣ် အိၣ်ဝဲဒၣ်ဒီးအပၢ်နီၤ, ကိးညါန့ၣ်နီၤ, အပၢ်အိၣ်တ့ၢ်ဒံးတဂၤမ့ၢ်နီၤ, ကိးညါစဲးမ့ၢ်နီၤ, အဝဲန့ၣ် မ့ၢ်တၢ်လီၤသးအုးဖးဒိၣ်နာ်က့န့ၣ်မ့ၢ်နီၤ, မ့ၢ်ကဲထီၣ်လၢမိၢ်တအိၣ်ယံၤဘၣ် ပၢ်တအိၣ်ယံၤဘၣ်ဒီး နးဖးဒိၣ်လီၤနီၤ, အဃိ အိၣ်လၢပှၤခီၣ်ထံးန့ၣ် ကမ့ၢ်လၢပှၤအဲၣ်နၤကွံာ်နၤလီၤနီၤ, တဘျီတခီၣ်န့ၣ် မ့ၢ်အိၣ်ဘၣ်လၢပှၤတအဲၣ်နၤကွံာ်နၤန့ၣ်နီၤ, တၢ်တူၢ်ဘၣ်န့ၣ်နးမးနီၤ, အဝဲပဟးအိၣ်ဘူးလၢပှၤခီၣ်ထံးစ့ၢ်ကီးလီၤမ့ၢ်နီၤ, နာ်က့ယနာ်ဝဲဒၣ်လၢသရၣ်မုၣ်ဝဲအံၤန့ၣ် အဲၣ်အီၤဒိၣ်မးနီၤ, ဘၣ်မနုၤဃိလၢအဝဲ ဟ့ၣ်ဂံၢ်ဟ့ၣ်ဘါဝဲဒၣ်အီၤနီၤ, မ့ၢ်ဝံၤန့ၣ် ကွၢ်ထွဲနီၤ, အံးထွဲကွၢ်ထွဲဝဲဒၣ်အီၤမ့ၢ်နီၤ. I will send donation to the person who take care him နီၤ. အဃိသတးန့ၣ်နီၤ အဝဲန့ၣ်သရၣ်မုၣ်လါစိၤကဆှီသိၣ်မၤဘူၣ်လၢပှၤလၢအကွၢ်အံးထွဲကွၢ်ထွဲအီၤနီၤ. အဃိသတးန့ၣ် သုဆှၢလီၤဝဲဒၣ်သိၣ်မၤဘူၣ်သ့ၣ်နီၤ, အဝဲန့ၣ်သုဆှၢလီၤသ့နီၤ, သုမ့ၢ်သူၣ်အိၣ်သးအိၣ်မ့ၢ်နီၤ. အိၣ်ဆံတနံၣ်ဧါ ကဘၣ်မ့ၢ်ထဲန့ၣ်လီၤမ့ၢ်နီၤ. ဆံတနံၣ်မ့ၢ်အဒိၣ်တဂၤနီၤ, မ့ၢ်အဆံးတဂၤဒီးအသးနံၣ်ကဘီစဲးမ့ၢ်နီၤ. အဃိသတးန့ၣ် အဖိန့ၣ်အိၣ်ဝဲဒၣ်ခံဂၤ, သိးဒူမုၣ်အဲၣ်မူတဝဲန့ၣ် အဖိအိၣ်တ့ၢ်ဝဲဒၣ်ခံဂၤနီၤ, အပိာ်ခွါဖိ အိၣ်ဝဲဒၣ် 11 နံၣ်ဒီးစ့အဖီလာ်မ့ၢ်နီၤ. အဃိန့ၣ် အဖိအိၣ်တ့ၢ်ဝဲဒၣ်ခံဂၤ ညါဘၣ်နီၤ, အပူၤကွံာ်တစှၤသီဘၣ်ဒီး သရၣ်ဒိၣ်လွဲဖီသံသဒၣ်ပှၤနီၤ, မံမးတန့ၢ်ဘၣ်နီၤ, ကးကီၢ်ဘၣ်, ဘၣ်မနုၤဃိလဲၣ်, ပကမၤတၢ်ထဲသိးသရၣ်ဒိၣ်လွဲဖီ ပမၤတသ့ဘၣ်အဃိန့ၣ်, ပှၤမၤတၢ်ဒ်န့ၣ် ပပာ်လုၢ်ပာ်ပှ့ၤသပှၢ်လီၤယၤန့ၣ်နီၤ, ပာ်လုၢ်ပာ်ပှ့ၤအီၤသပှၢ်လီၤအဃိသတးန့ၣ်, အဝဲလဲၤသဒၣ်ကွံာ်ပှၤန့ၣ် တၢ်လီၤမၢ်ဖးဒိၣ်ယၤမ့ၢ်နီၤ. Talk about other family. နအံၣ်လီၤလဲၤလူၤယလီၤ. Now we need help donation to help with Emu funeral cost. Her mother need help too. အမိၢ်အိၣ်လီၤတဲာ်စ့ၢ်နီၤ. သိးဒူအဲၣ်မူဒီးအမိၢ်နီၤ, ဟံၣ်ဖိဃီဖိနီၤ. အဃိသတးန့ၣ် ညီနုၢ်န့ၣ် သိးဒူသ့ၣ်တဖၣ်မ့ၢ်လဲၤသဒၣ်န့ၣ်နီၤ, ပသ့ၣ်ညါလၢအဖိဝၤသ့ၣ်မနုၤသ့ၣ်အါတက့ၢ်နီၤ, အမိၢ်ပၢ်သ့ၣ်တဘျီတခီၣ်န့ၣ် ပတသ့ၣ်ညါဘၣ်နီၤ. အဃိန့ၣ် လိၣ်ဘၣ်တၢ်မၤစၢၤနီၤ, လၢအံၤန့ၣ် သရၣ်မုၣ်လါစိတဲဝဲဒၣ်, Now we need help donation to help with Emu funeral cost. Her mother need help too နီၤ, အမိၢ်ဒီးဝဲအိၣ်လီၤတဲာ်နီၤ, ဒီးအဖိခွါဒီး အဖိခွါခံဂၤဒီးအဝၤသးဘိနီၤ, အိၣ်လီၤတဲာ်အဃိသတးန့ၣ်, ဒီပုၢ်ဝဲၢ်သ့ၣ်တဖၣ်နီၤ, ပအိၣ်ဖဲအံၤဒီး ပဘၣ်ဆိၣ်ဂ့ၤလီၤ, ပအီၣ်ဘၣ်အီဘၣ်ဂ့ၤ ပဘၣ်လီၤအဃိသတးန့ၣ်, သု တၢ်ဘျဲးတၢ်စဲးဖိမ့ၢ်အိၣ်တ့ၢ်နီၤ, လၢသုကဟ့ၣ်မၤဘူၣ်အဂီၢ်န့ၣ်နီၤ, အဝဲန့ၣ်ဃ့ကညးလၢအဝဲန့ၣ်သုကသူၣ်အိၣ်သးအိၣ်ဒီးဟ့ၣ်မၤဘူၣ်လီၤမ့ၢ်နီၤ. လီၤသးကညီၤဒိၣ်မးနီၤ, တဲမးသ့လၢၤဘၣ်နီၤ, သူၣ်ဘၣ်ဒိသးဘၣ်ဒိညါ. အဲၣ်မူန့ၣ် အသးနံၣ်ဘီဒံးယၤဒံးဘၣ်ယၤ, ဝဲန့ၣ်, အိၣ်ပှၤန့ၣ် အိၣ် 20 ဘျဲၣ်ဒီး 30 အဘၢၣ်စၢၤမး, စံးတၢ်န့ၣ် အသးနံၣ်စၢ်န့ၣ်ဒ် 30 မး, မ့ၢ် 25, 26 ထဲန့ၣ် တဲဘၣ်ဘၣ်, 27 အဆူၣ်ကတၢၢ်လီၤမးနီၤ. ဖဲနီၤ တၢ်ဘျုးဒိၣ်မး ဒီပုၢ်ဝဲၢ်ကိးဂၤဒဲးနီၤ, မ့ၢ်တၢ်သးအုးဖးဒိၣ်လီၤ. ဒီးသုမ့ၢ်တလဲၤဖံးလဲၤမၤဒံးဘၣ် သုအိၣ်ခိးဒိကနၣ်ဝဲဒၣ် live စံညါတခါန့ၣ်, ယကတဲဘၣ်ဃးဝဲဒၣ်နီၤ တၢ်မူၤတၢ်ဘှီ အတၢ်မၤဟးဂီၤဝဲဒၣ်ပပှၤတဝၢနီၤ လၢကီၢ်အမဲရကၤပူၤ, ဒီးယထံၣ်ဝဲဒၣ် article တခါန့ၣ် ဘၣ်တၢ်ကွဲးဝဲဒၣ်လၢ Minnesota နီၤ, ဒီးပှၤ interview ဝဲဒၣ်ပှၤမိၢ်ပၢ်သ့ၣ်လၢ အထံၣ်ဝဲဒၣ်အဖိသူတၢ်မူၤတၢ်ဘှီဒီးဟးဂူာ်ဟးဂီၤဒ်န့ၣ်မ့ၢ်နီၤ. အဃိန့ၣ် ဟါလီၤခီန့ၣ်မၤတချုးဘၣ်နီၤ, သးမံညီၤဖိတဒုန့ၣ်မ့ၢ်ပၢၢ်တၢ်န့ၣ် တၢ်မၤအါသပှၢ်လီၤ. အဃိသတးန့ၣ်နီၤ ကမၤဆိတၢ်ကစီၣ်လၢဂီၤခီ တံရံစီဝါခု ကၠီဝါခု အဝဲန့ၣ်ဒ့မုၣ် အဝဲန့ၣ် အဝဲအိၣ် 29 နံၣ်နီၤ. အဃိသတးန့ၣ် ခဲအံၤန့ၣ် ပသ့ၣ်ညါဘၣ်အါထီၣ်ဝဲဒၣ်အသးနံၣ်နီၤ. သိၣ်ဒူမုၣ်အဲၣ်မူန့ၣ် အသးနံၣ်အိၣ်ဝဲဒၣ် 29 နံၣ်မ့ၢ်နီၤ. အဝဲအိၣ်ဟဲလၢဒူသဝီတၢ်လီၢ်ဖဲလဲၣ် နသ့ၣ်ညါက့ၤဧါကၠီ. အဃိသတးန့ၣ်မ့ၢ်နီၤ အဝဲန့ၣ်သုကပာ်သူၣ်ပာ်သးနီၤ မ့ၢ် သူၣ်အိၣ်သးအိၣ်န့ၣ်နီၤ မၤစၢၤနီၤ ပအိၣ်ဝဲဒၣ်ဒီး ပဟံၣ်ဖိဃီဖိကိးဂၤဒဲး ပသ့ၣ်ညါလီၤနီၤ ထိၣ်န့ၣ်အိၣ်ဒီးအသွံၣ်နီၤ ဒီး မ့ၢ်ကွၢ်န့ၣ်နီၤ သိၣ်ဒူမုၣ် အဲၣ်မူဝဲအံၤန့ၣ်နီၤ ဟ့ၣ်လီၤကွံာ်အသးလၢထံကီၢ်ဒီးပှၤကလုာ်အဂီၢ်နီၤ. အဃိသတးန့ၣ် သွံဝဲအံၤန့ၣ် လၢဟံၣ်ဖိဃီဖိအဂီၢ်န့ၣ် ဟးဂီၤဝဲဒၣ်နီၤ. တၢ်လၢမိၢ်တဂၤန့ၣ်နီၤ မ့ၢ်အိၣ်န့ၣ်နီၤ ကဲတၢ်ဂံၢ်တၢ်ဘါထဲလဲၣ်န့ၣ်နီၤ တသ့ၣ်ညါဘၣ်ဟံၣ်ဖိဃီပူၤန့ၣ်နီၤ. တၢ်လၢမိၢ်တဂၤန့ၣ် ကဲပှၤလၢအ strong ကတၢၢ်လီၤ. ဘၣ်မနုၤဃိလဲၣ် အဝဲ သိၣ်ဖိသိၣ်လံၤအီၤဒီးသ့နီၤ, ပာ်ဖျါထီၣ်တၢ်အဲၣ်တၢ်ကွံတၢ်ကဟုကယာ်အီၤဒီးသ့နီၤ, လၢသရိာ်စိမိပူၤအီၤဒီးမၤသ့ ပှၤတဝၢမၤသ့နီၤ. အဃိသတးန့ၣ် မိၢ်တဂၤအံၤလီၤမၢ်န့ၣ် တၢ်လီၤမၢ်ဖးဒိၣ်နီၤ လၢအဝဲန့ၣ် ဟံၣ်ဖိဃီဖိလၢအအိၣ်တ့ၢ်မ့ၢ်နီၤ. ပှၤသးသ့ၣ်ညါဒ့မုၣ်တဂၤန့ၣ်အဂ့ၢ် ပကသံကွၢ်အါထီၣ်ဂ့ၢ်ကျိၤစဲးမ့ၢ်နီၤ, လၢအဝဲန့ၣ် သိၣ်ဒူမုၣ်အဲၣ်မူမ့ၢ်နီၤ, ဂ့ၢ်ကျိၤစဲးဒီးအဝဲန့ၣ် ကဒုးသ့ၣ်ညါမ့ၢ်နီၤ. မ့ၢ်အဝဲန့ၣ် ဒ့ခွါဆၣ်ကပီၤဝါနီၤ လၢပှၤသ့ၣ်ညါအါတက့ၢ်လၢ ဝဲ Facebook page န့ၣ် အဝဲသ့ၣ်ဒီသကိးလီၤမ့ၢ် မ့ၢ်ခဲအံၤန့ၣ် အဝဲက့ၤလီၤလၢကီၢ်ပူၤအသ့ၣ်ညါဘၣ် ထီဘိန့ၣ် အဝဲက့ၤလီၤကီၢ်ပူၤအဃိသတးန့ၣ် အမ့ၢ်တက့ၤလီၤဘၣ်န့ၣ် ယကသံကွၢ်အါထီၣ်အဂ့ၢ်ကျိၤမ့ၢ် လၢအပူၤကွံာ် video လၢအဒိပာ်ဝဲသ့ၣ်ကအိၣ်ဧါနီၤ ပ share ကသ့ဧါန့ၣ်န့ၣ်သ့ၣ်မ့ၢ်နီၤ. တၢ်ဘျုးကိးဂၤဒဲးနီၤ, မ်ယွၤဆိၣ်ဂ့ၤသုကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, သးပ့ၤနီၣ်သုအိၣ်သးအိၣ်မၤစၢၤဝဲသ့ၣ်တဂ့ၤနီၤ, ဝံသးစူၤထၢဖှိၣ်ဝးဖှိၣ်ဒီး share လီၤန့ၢ် တၢ်မၤစၢၤသ့ၣ်တဖၣ်နီၤ, ဝဲန့ၣ် အဝဲမၤလၢပထံကီၢ်ဒီးပှၤကလုာ်အဂီၢ် အစှၤကတၢၢ်ပမၤစၢၤကသ့န့ၣ် ကမ့ၢ်ဒၣ်ပစုတၢ်ဟ့ၣ်ဖိမ့ၢ်ဧါနီၤ, အဃိသတးန့ၣ် အဝဲမၤအမူဒါလၢပှဲၤလံနီၤ, ပာ်လီၤတ့ၢ်ဟံၣ်ဖိဃီဖိလံ, ဒီးအိၣ်တ့ၢ်ဒၣ်ပဝဲသ့ၣ်တဖၣ်လၢပကဘၣ်မၤလၢပှဲၤက့ၤဝဲဒၣ်ပမူဒါလီၤနီၤ. က့ တၢ်ဘျုးကိးဂၤဒဲး ခီဒိကနၣ် live ဆူညါခါနီၤ.